လၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တၢ်တဂီၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ Manager Online တခါ, အဝဲကွဲးလီၤဝဲဒၣ်တၢ်ကစီၣ်ခိၣ်တီလၢယိၤကျိာ် တဲဝဲဒၣ်လၢ ทหารพม่าบังคับพลเรือนเคลียร์ทุ่นระเบิดตามจุดต้องสงสัยบนทางหลวงสายหลักในภาคกลาง အဝဲန့ၣ်မ့ၢ်ဝဲတၢ်ကစီၣ်ခိၣ်တီ, မ့မ့ၢ်လၢပှၤကညီကျိာ်န့ၣ်ဒီး တဲဝဲဒၣ်လၢပယီၤသုးန့ၣ် မၢန့ၢ်ဆူၣ်ဝဲဒၣ် သဝီဖိသ့ၣ်တဖၣ်လၢကရှဲကွံာ်ဝဲဒၣ်မ့ၣ်ပိၢ် လၢတၢ်လီၢ်လၢအသုဝဲသ့ၣ်တဖၣ်တယာ်ဝဲဒၣ်လၢမ့ၣ်ပိၢ်ကအိၣ်အလီၢ်, တၢ်လီၢ်တၢ်ကျဲဃီန့ၣ်ဒီး လၢကျဲမုၢ်ကျဲဘိကပၤ တဲဝဲဒၣ်ကကန့ၣ်, တၢ်ကဲထီၣ်အသးန့ၣ်ဒီး လၢကီၢ်ပယီၤအခၢၣ်သး တဲဝဲဒၣ်န့ၣ်န့ၣ်လီၤ. တၢ်ကစီၣ်န့ၣ်ဒီး အဝဲ Manager Online ကွဲးလီၤဝဲဒၣ်ဖဲတၢ်တဂီၤညါအံၤ ဖဲ 30 11 2024 ဖဲတကွၢ်မုၢ် 7 ပနံးဖဲအပူၤကွံာ်န့ၣ်လီၤ. နၤ တၢ်ကကမီၤအံၤတဲအိၣ်ဒံးနီၤ, မၤတဘၣ်ဘၣ်ဒီး ပှၤလၢဘၣ်တၢ်မၢအီၤသ့ၣ်တဖၣ်န့ၣ်ဒုး တၢ်ဘူၣ်မ့ၢ်ဂ့ၤဒုးကိညါ, တၢ်ဘူၣ်မ့ၢ်တဂ့ၤဘၣ်ဒီး ကူၣ်ကျဲလၢနကအိၣ်တ့ၢ်လၢ အဝဲမ့ၣ်ပိၢ်အလီၢ်ဃီနီၤ. တၢ်ကစီၣ်န့ၣ်ကွဲးဝဲဒၣ်အခိၣ်တီဖီလာ်, တဲဝဲဒၣ်လၢပယီၤသုးလၢအအိၣ်ဝဲဒၣ်လၢတၢ်သမံသမိးအလီၢ် လၢကျဲမုၢ်ဖးဒိၣ်ကပိာ်ကပၤသ့ၣ်တဖၣ်န့ၣ်ဒီး အဝဲမၢဆူၣ်ဝဲဒၣ်ပှၤသဝီဖိလၢအနီၣ်ထီၣ်နီလီၤသိလ့ၣ် ဟးထီၣ်ဟးလီၤ လၢကီၢ်ပယီၤခၢၣ်သးကျဲသ့ၣ်တဖၣ်န့ၣ် တဲဝဲဒၣ်လၢမၢပှၤသ့ၣ်တဖၣ်န့ၣ် နုာ်လီၤ လဲၤရှဲပျီန့ၢ်ကွံာ်အီၤမ့ၣ်ပိၢ် လၢတၢ်လီၢ်လၢအသုဝဲတနာ်န့ၢ်ဝဲဒၣ်ဘၣ်သ့ၣ်တဖၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်မၤတခါလၢတၢ်တမ့ၢ်တၢ်ဂ့ၤ, တဲညီတထံၣ်လီၤ တၢ်တမ့ၢ်တၢ်ဂ့ၤနီတစဲးဘၣ်တၢ်ခါန့ၣ်. တၢ်ကစီၣ်ကွဲးကဒီးဆူမဲာ်ညါ တဲဝဲဒၣ်လၢ တၢ်လၢမ့ၣ်ပိၢ်န့ၣ်ဒီး ကဲထီၣ်ဝဲဒၣ်တၢ်ကိၢ်တၢ်ဂီၤတၢ်ကီတၢ်ခဲဖးဒိၣ် လၢကီၢ်ပယီၤအပူၤခါအံၤ တဲဝဲဒၣ်လၢအတၢ်န့ၣ်ဒ်ယံာ်ဒ်နးထီၣ်လီၤ. ဘၣ်မနုၤဃိသတးလဲၣ်န့ၣ်ဒီး တဲဝဲဒၣ်စးထီၣ်မလၢပယီၤသုးအဝဲဟံးဆူၣ်တၢ်စိတၢ်ကမီၤန့ၣ်ဒီး ပှၤလၢထီဒါအီၤသ့ၣ်တဖၣ် အိၣ်တဘျုးဖု PDF သ့ၣ်တဖၣ်န့ၣ် အိၣ်ဖုလၢအကယၤညါ တဲဝဲဒၣ်တပၤပၤန့ၣ်ဒီး ပယီၤသုးမ့ၢ်ဂ့ၤ ပှၤလၢထီဒါတၢ်သ့ၣ်တဖၣ်မ့ၢ်ဂ့ၤန့ၣ်ဒီး သူနုာ်လီၤဝဲဒၣ်အသးလၢမ့ၣ်ပိၢ်လဲၤလဲၤလီၤ တဲဝဲဒၣ် တၢ်စုကဝဲၤက့ၤ ဒီးကျိချံမျိာ်သၣ်က့ၤ ဒီးကျိက့ၤ ဒီးမ့ၣ်ပိၢ်သ့ၣ်တဖၣ်က့ၤ အဃိန့ၣ် တဲဝဲဒၣ်တနံၣ်တနံၣ်န့ၣ် ပှၤသံဒီးပှၤဘၣ်ဒိလၢမ့ၣ်ပိၢ်န့ၣ်ဖးအါညါ. အဃိသတးဒီးန့ၣ်ဒီး တဲဝဲဒၣ်ပှၤလၢသူမ့ၣ်ပိၢ်န့ၣ်ဒီး လၢပယီၤသုးတကပၤဒီးသူသူ လၢပှၤလၢအထီဒါပယီၤသုးသ့ၣ်တဖၣ်ဒီး သူသူဝဲဒၣ်စ့ၢ်ကီးန့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢပှၤလၢအပာ်ဖျါထီၣ်တၢ်တဂၤ တဲဝဲဒၣ်ကကအံၤ တဲဝဲဖဲလါနိၣ်ဝ့ဘၢၣ် အတိၢ်ခိၣ်ကတၢၢ်တနွံန့ၣ် ဖဲနွံစးထီၣ်န့ၣ် တဲဝဲဒၣ်ပယီၤသုးသ့ၣ်တဖၣ်န့ၣ် မၢဝဲဒၣ်ပှၤသဝီဖိ ယိၤကွဲးဝဲဒၣ်ကကအံၤ တဲဝဲ พวกเขาขอให้เราข้ามทุ่งที่พวกเขาคิดว่ามีทุ่นระเบิดฝังอยู่ တဲဝဲဒၣ်ကကန့ၣ် တဲဝဲဒၣ် မၢဝဲဒၣ်ပလဲၤခီဝဲဒၣ်စံာ်ပျီတဘ့ၣ်န့ၣ် တယာ်ဝဲဒၣ်စံာ်ပျီတဘ့ၣ်န့ၣ်ဒုး ပှၤလၢအထီဒါအီၤသ့ၣ်တဖၣ် မ့ၢ် PDF မ့ၢ်မတၤလဲၣ်သ့ၣ်ညါဘၣ် အတၢ်ကပာ်လီၤဃာ်မ့ၣ်ပိၢ် တဲဝဲဒၣ် မၢနလဲၤခီ. အဃိသတးဒီးန့ၣ် တဲဝဲဒၣ် ถ้าพวกเขาขอให้เราทำ นั่นคือต้องใช้เวลาตรวจสอบนาน 1 ชั่วโมง ชาวบ้านในเมืองมอนยัวกล่าว အဝဲန့ၣ်ပှၤလၢအိၣ်လၢမွန်ယွၤသ့ၣ်တဖၣ် ပာ်ဖျါထီၣ်ဝဲ တဲဝဲဒၣ် အမ့ၢ်မၢနလဲၤ စံၣ်လီၤစဲန့ၢ်အီၤမ့ၣ်ပိၢ်န့ၣ် ဘၣ်လဲၣ် တစှၤန့ၢ်ဒံးတနၣ်ရံၣ်ဘၣ် တဲဝဲဒၣ် နဘၣ်သူတၢ်ဆၢကတီၢ်လၢနဘၣ်ဟးပျံၤပျးလၢ အစံာ်ပျီပူၤဖဲန့ၣ်န့ၣ် တဲဝဲ တုၤလၢအသးမံတစုန့ၣ် နဘၣ်ဟးက့ၤ တဲဝဲဒၣ်. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲတဲဝဲဒၣ်လၢ အဝဲန့ၣ်ဒုး အဝဲကိးဝဲဒၣ်ပှၤသဝီဖိန့ၣ် လၢကနုာ်လီၤရှဲထီၣ်မ့ၣ်ပိၢ်န့ၣ် တမ့ၢ်လၢအဝဲဒၣ်ပှၤကိးဂၤဒဲးဘၣ် တဲဝဲ ဖဲကးစံၣ်လၢလၢကျဲမုၢ်ပူၤန့ၣ်လဲၣ် ကွၢ်ဖဲဘၣ်သးကိးပတုာ်ဝဲဒၣ်တဘ့ၣ်န့ၣ် တဲဝဲကိးပတုာ်ဝဲဒၣ်ဘျီဒီး မၢဝဲဒၣ်နလဲၤနုာ်လီၤရှဲန့ၢ်အီၤလီၤ. တမ့ၢ်လၢအ ပတုာ်ကိးပတုာ်ကါကိးခိၣ်ဒဲးဘျီန့ၣ် ပှၤလဲၤစံၣ်လီၤကိးဂၤဒဲးတမ့ၢ်ဘၣ် ကွၢ်ဖဲဘၣ်သးကိးဝဲဒၣ်တဘ့ၣ်န့ၣ်လီၤ. မ်တကါဒုးပျဲလဲၤပျဲက့ၤဝဲလီၤ. မတၤလၢအတၢ်ဝံအၢတဂၤလဲၣ်ဒီး မ့ၢ်ကိးနၤဒီးနဘၣ်ပတုာ်လီၤ ကကန့ၣ်န့ၣ် အဝဲန့ၣ်တဲဝဲဒၣ်ကကန့ၣ် ကိးပတုာ်ဝဲဒၣ်ဘၣ်တဘ့ၣ်ဘ့ၣ်လီၤ. တမ့ၢ်လၢကိးဂၤဒဲးဘၣ် တဲဝဲ ဒီးတမံၤဂ့ၤတလါဂ့ၤဒုးတၢ်တခါန့ၣ် ပှၤမၤဘူၣ်နီၢ်ဂၤဝဲလဲၣ် ပှၤရၤတၢ်ပှၤအိၣ်ဒီးပှၤသွံၣ်ထံသးသမူဒီး တနီၤအိၣ်ဒီးဖိ တနီၤအိၣ်ဒီးမါ တနီၤထီၣ်ပှၢ်သီလီၤဖးက့ဝဲလဲၣ်ပှၤတဂၤ တၢ်ပလၢၢ်ဘၣ်တၢ်အယၣ်သးတဘၣ်ဂီၢ်ဒံးဘၣ်ဒီး အဃိဒီးတနီၤဒီးဒ်ဆံးဖိဆံးပၠးဒီး တၢ်န့ၣ်တၢ် ပှၤမၢတၢ်ဒူၣ်ဒီးတၢ်ပှၤနါကံနါကိၤက့လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ် လၢတၢ်သမံသမိးအလီၢ်န့ၣ် ခဲလၢာ်န့ၣ် တဲဝဲဒၣ်ကျဲလၢလဲၤဝဲဒၣ်လၢမွန်ယွၤလၢမါတလ့န့ၣ် တၢ်သမံသမိးလီၢ်အိၣ်ဝဲဒၣ် 11 တီၤ, 11 တီၤန့ၣ် တဲဝဲဒၣ်လၢ တၢ်လီၢ်န့ၣ် အိၣ်ဝဲဒၣ်ထဲသၢတီၤလီၤ. လၢအဝဲကိးပတုာ်ဝဲဒၣ်ကါဘၣ်တခိၣ်ခိၣ် လၢကနုာ်လီၤရှဲကွံာ်မ့ၣ်ပိၢ်န့ၣ် အိၣ်ဒၣ်တၢ်ထဲသၢတီၤလီၤ တဲဝဲ. ကွၢ်ဖဲကကိးမၢဝဲဒၣ်လီၤ. တၢ်ဒ့ၣ်စၢၤခီန့ၣ်ဒီး တဲဝဲဒၣ် လၢအဝဲဒၣ်မါဒလ့ဒီးစကဲကျဲအဝဲအံၤန့ၣ် တဲဝဲတၢ်ဒ့ၣ်စၢၤအိၣ်ဝဲဒၣ် 132 ကံလိ အဃိသတးဒီးန့ၣ်ဒုး တၢ်လီၢ်ဖးယံာ်ညါ 132 ကံလိန့ၣ် 132 ကံလိန့ၣ် အဝဲန့ၣ်ဒုးကွၢ်လၢပှၤလၢ ပယီၤသုးကကိးဝဲဒၣ်တဂၤလီၤ. ဝံၤဘျီန့ၣ် ကွဲးကဒီးဝဲဒၣ်ကကါအံၤ တဲဝဲဒၣ်လၢ ပှၤသဝီဖိပာ်ဖျါထီၣ်ဝဲဒၣ်န့ၣ် တဲဝဲဒၣ်တၢ်ကဲထီၣ်သးအခီပညီတၢ်ကိးပတုာ်ကါ ဒီးမၢဝဲဒၣ်ပှၤသဝီဖိနုာ်လီၤရှဲမ့ၣ်ပိၢ် လဲၤနုာ်လီၤဟးဝဲဒၣ်လၢမ့ၣ်ပိၢ်အိၣ်တၢ်အလီၢ်န့ၣ် ကိးဝဲဒၣ်သဝီ မံနံ ဝံၤဘျီန့ၣ်ဒီးလၢမီယွၤ ဝံၤဘျီန့ၣ်လၢတီဖူ တဲဝဲဒၣ်ကကါန့ၣ် ယဖးမ့ၢ်ကမၣ်ဝံသးစူၤအီၤ ကွဲးဝဲဒၣ်လၢကီၤလၤဝါကလီၤကကါန့ၣ်န့ၣ် အဃိသတးဒီးန့ၣ် တဲဝဲဒၣ် ယိၤကွဲးဝဲဒၣ် ที่พวกเขามักบอกให้ชาวบ้านค้นหาทุ่นระเบิด หลังจากทหารตรวจรถของเขาแล้ว တဲဝဲဒၣ်တုၤမ့ၢ်လၢ အဝဲဒၣ် အတၢ်န့ၣ်မၤဝဲဒၣ်ကကါအံၤ တဲဝဲကိးပတုာ်နကါဝံၤဘျီန့ၣ် မၤသးဒ်သိးဒီးအဝဲ အဃ့ဃိကွၢ်န့ၣ်မးတကး နကါပူၤန့ၣ် မ့ၢ်တၢ်ကမၣ်တၢ်သိၣ်တၢ်သီမနုၤဒၣ်အိၣ်မံၤမံၤဧါ အနီၢ်ကီၢ်န့ၣ် အဓိက တၢ်လၢအရ့ဒိၣ်န့ၣ် တမ့ၢ်လၢအကဃိကွၢ်နကါပူၤဘၣ်. အဓိကန့ၣ် ကမၢနလဲၤလီၤ ကျံးကျိၤနသးလၢမ့ၣ်ပိၢ်ကျါလၢစံာ်ပျီပူၤလီၤ တဲဝဲဒၣ်ကကါန့ၣ်န့ၣ် မၤနၢ်ကၠိတၢ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ကကါအံၤ တဲဝဲဒၣ်လၢ ပယီၤသုးန့ၣ်ဒီး အဝဲကဃုထၢဝဲဒၣ်ပှၤလၢမၤတၢ် ဒိၣ်တုာ်ခိၣ်ပှဲၤ လၢကနုာ်လီၤ လဲၤကွၢ်န့ၢ်ဝဲဒၣ်တၢ်လီၢ်လၢတနာ်န့ၢ်ဝဲဒၣ်ဘၣ်သ့ၣ်တဖၣ် အခီပညီန့ၣ်ဒီး ဒွးဝဲဒၣ်ကအိၣ်ဘၣ်ဖုးဒီးမ့ၣ်ပိၢ်သ့ၣ်သ့ၣ် ကန့ၣ်န့ၣ် ကဟးဃုဝဲဒၣ်ပှၤလၢအဒိၣ်တုာ်ခိၣ်ပှဲၤသ့ၣ်တဖၣ် ဝံၤဘျီန့ၣ်ဒီး ပှၤသဝီဖိတဂၤတဲဝဲဒၣ်လၢ ဘၣ်ဆၣ်သနာ်က့ တုၤလၢဆၢကတီၢ်ခဲခါအံၤ အခီပညီန့ၣ် စးထီၣ်ဝဲဒၣ်လၢ လါနိၣ်ဝ့ဘၢၣ်တလါညါအံၤထီၣ်သီန့ၣ် တုၤလၢခဲခါအံၤန့ၣ် တဲဝဲ ဂ့ၤကလာ်လၢပတနၢ်ဟူပှၤသဝီဖိလၢ ပယီၤသုးမၢအလဲၤ ယီၢ်လဲၤရှဲမ့ၣ်ပိၢ်သ့ၣ်တဖၣ်န့ၣ်ဒီး ဘၣ်ဒိဘၣ်ထံးသံနီတဂၤဒံးယ့ၢ်ဘၣ် တဲဝဲဒၣ် ဒီးသံက့ၢ်တဂ့ၤသု မ့ၢ်သံဘျီဒုးတၢ် နဟးထီၣ်နဟးလီၤဘူၣ်လၢဝဲလၢလၢခံ ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်တဲဝဲဒၣ် စးထီၣ်လၢတၢ်တနံၤန့ၣ် တုၤလၢ 26 သီ တနံၤအံၤခီန့ၣ်ဒီး အသီ 30 လၢအခီပညီပျၢ်ပူၤကွံာ် 4 သီန့ၣ်ဒီး တဲဝဲဒၣ်လၢ พวกเขายังคงขอให้เราข้ามทุ่ง တဲဝဲဒၣ်လၢ တုၤလၢ 26 သီဒၣ်လဲာ် တၢ်တလါညါအံၤဘၣ်န့ၣ် အတၢ်န့ၣ်ဘူးကဒီးတလါကျၢၤလံဒီး တဲဝဲဒၣ်လၢ မၢဝဲဒၣ်ပှၤသဝီဖိသ့ၣ်တဖၣ်န့ၣ် ခီထီၣ်ခီလီၤစံာ်ပျီပူၤ တၢ်လီၢ်လၢတနာ်န့ၢ်ဝဲဒၣ်ဘၣ်သ့ၣ်တဖၣ်န့ၣ်ဒ်အံၤ တဲဝဲ. ဘၣ်ဆၣ်သနာ်က့န့ၣ်ဒုး ပှၤလၢအပာ်ဖျါထီၣ်တၢ်လၢအဂၤတဂၤဒုး တဲဝဲဒၣ်လၢ သးတနၢ်ဟူလၢပှၤစုတူာ်ပှၤခီၣ်ကါ ပှၤဘၣ်ဒိဒီးမ့ၣ်ပိၢ်ဒုး တအိၣ်နီတဂၤဒံးက့ၢ်ဘၣ် တဲဝဲဒၣ်ဒ်န့ၣ် ဒီးအိၣ်က့ၢ်တဂ့ၤသု တနီၤနီၤဒ်သိးဒီးယတဲန့ၣ် ဖိဆံးလံၤဆံး တနီၤထီၣ်ပှၢ်သီ တနီၤန့ၣ်ညါပှၢ်ထီၣ်လံဧါ. အဃိသတးဒီးန့ၣ်ဒီး မ့ၢ်ဘၣ်ဒိဘၣ်ထံးကန့ၣ်ဒီး ကဲထီၣ်တၢ်ကီတၢ်ခဲလၢ ဖိမါသ့ၣ်တဖၣ်အဂီၢ်. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ် တဲဝဲဒၣ်ခီဖျိလၢပယီၤသုးအဝဲ အမၢဝဲဒၣ်ပှၤ မၤကကါအံၤန့ၣ် ခီပညီမၢဝဲဒၣ်ပှၤနုာ်လီၤရှဲမ့ၣ်ပိၢ်လၢကျဲကပီၤကျဲကပၤ တၢ်လီၢ်လၢတနာ်အီၣ်ဝဲဒၣ်ဘၣ်သ့ၣ်တဖၣ်န့ၣ်ဒီး ခဲခါအံၤတဲဝဲကျဲလၢ မိၢ်ယွၤလဲၤလၢမါတလ့န့ၣ် ပှၤစံၣ်ထီၣ် ပှၤနီၣ်ထီၣ်နီၤလီၤကါလီၤစှၤရီတဲဝဲဒၣ် အတလီၤစှၤတၢ်ဃီ နလဲၤကိးမုၢ်နံၤကဲထီၣ်ဘၣ် နမ့ၢ်ပူၤတနံၤနတပူၤဘၣ် နတပူၤတနံၤ ပူၤတနံၤတပူၤဘၣ်တနံၤ နလဲၤအဘျီအါနံၤဆိကမိၣ်သးကဲထီၣ်ဘၣ်. အဃိသတးဒီးန့ၣ် တဲဝဲဒၣ်ပှၤဟးထီၣ်ဟးလီၤ လီၤစှၤဝဲဒၣ်ဒိၣ်မး စးထီၣ်လၢတၢ်မၢဆူၣ်ဝဲဒၣ်ပှၤသဝီဖိသ့ၣ်တဖၣ် လၢကနုာ်လီၤဃိ ကနုာ်လီၤလဲၤဟးဝဲဒၣ်လၢမ့ၣ်ပိၢ်အိၣ်တၢ်အလီၢ်န့ၣ်လီၤ. ခီပညီန့ၣ်ဒီး နီၤလီၤဝဲဒၣ်ပှၤသဝီဖိလိၤလိၤန့ၣ် လၢစံာ်ပျီပူၤန့ၣ် တယာ်ဝဲဒၣ်စံာ်ပျီပူၤန့ၣ်ဒုး PDF မ့ၢ်မတၤလဲၣ်ကလဲၤပာ်လီၤမ့ၣ်ပိၢ် ဒ်ကန့ၣ်န့ၣ် လဲၤဝဲဒၣ်တဘူၣ်ဘၣ်အဃိသတး မၢန့ၢ်ဆူၣ်ဝဲဒၣ်ပှၤသဝီဖိသ့ၣ်တဖၣ် တၢ်ကစီၣ်ကွဲးက့ၤဝဲဒၣ်လၢအကတၢၢ်န့ၣ်ဒီး တဲဝဲဒၣ်လၢဖဲ တၢ်တလါညါအံၤအသီ 20 တၢ်ကရၢကရိတခါကိးဝဲဒၣ်မံၤလၢ International Campaign to Ban Landmine ဖဲအဝဲဒၣ်ပာ်ဖျါထီၣ်ဝဲဒၣ် တဲဝဲဒၣ်ဖဲမဟိတနံၣ် ဖဲ 2023 န့ၣ် ဒီတနံၣ်ကျၢၤန့ၣ်ဒီး တဲဝဲဒၣ်လၢကီၢ်ပယီၤဒီတဘ့ၣ်အပူၤန့ၣ် ပှၤလၢအဘၣ်သံဝဲဒၣ်ဒီးမ့ၣ်ပိၢ် ဘၣ်သံဝဲဒၣ်ဒီးတၢ်စုကဝဲၤလၢအဒိၣ်သ့ၣ်တဖၣ်ခဲလၢာ်အဂၤ 1003 ဂၤ တၢ်တခါယတဲပၠးဂ့ၤတံၤသကိးသ့ၣ်တဖၣ်လံ တဲဝဲဒၣ်အါကတၢၢ်လၢဟီၣ်ခိၣ်ချၢလီၤ. ပှၤလၢအဘၣ်ဒိသံဝဲဒၣ်ဒီးမ့ၣ်ပိၢ်ဒ်အံၤသ့ၣ်တဖၣ်န့ၣ် အဝဲန့ၣ်မ့ၢ်ဝဲဒၣ်ကီၢ်ပယီၤအပူၤန့ၣ်လီၤ. အဃိသတးဒီးန့ၣ် တဲဝဲဒၣ်အဝဲအံၤမ့ၢ်ဝဲဒၣ်တၢ်မၤနီၣ်မၤဃါ လၢဟီၣ်ခိၣ်ဒီဖျၢၣ်မၤနီၣ်မၤဃါဃာ်ဝဲဒၣ်လၢကီၢ်ပယီၤန့ၣ် မ့ၢ်ဝဲဒၣ်ကီၢ်လၢပှၤဘၣ်ဒိဒီးပှၤသံလၢမ့ၣ်ပိၢ်ဒ်အံၤ အါကတၢၢ်လၢဟီၣ်ခိၣ် ဒီတဖျၢၣ်အဖီခိၣ်န့ၣ်လီၤ. တၢ်ကစီၣ်န့ၣ်ကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် ပယီၤသုးနီၤ အတၢ်သကဲးပဝးလၢတဂ့ၤတဝါဘၣ်သ့ၣ်တဖၣ် တၢ်ကကါဒုးလၢထံဒိၣ်ကီၢ်လဲၢ်ဒ်အံၤ ဆိကမိၣ်ပှၤတမၤဘၣ် ပှၤသူဒၣ်ပှၤသုးဖိလီၤ ပှၤလၢအိၣ်ဒီးတၢ်ဖံးလိမၤလိသ့ၣ်တဖၣ်န့ၣ် ဒီးတၢ်ပှၤသဝီဖိဒီးတၢ်တၢ်မၤလိတအိၣ်ဝဲ နလဲၤနီလီၤလၢမ့ၣ်ပိၢ်ကျါတၢ် ပှၤကသ့ၣ်ညါဝဲလဲၣ်ပှၤတဂၤ နသ့ၣ်ညါတၢ်ဝဲန့ၣ် တၢ်လီၤဘၣ်ယိၣ်လီၤ တၢ်သံအလီၤ တၢ်ဘၣ်ဒိဘၣ်ထံးအလီၤ နပျၢ်လီၤပှၤသဝီဖိ မ့မ့ၢ်က့လၢ ပကတဲတ့ၢ်မးလၢ ဒ်လီၤခီလီၤ မ့မ့ၢ်က့ပှၤသဝီဖိကစၢ်လွဲဒၣ်ဝဲ ယီၢ်ဘၣ်ဒၣ်ဝဲတၢ်တခါန့ၣ် ပကတဲတမံၤဧါ အအံၤခါန့ၣ် တၢ်တလီၤဆီန့ၣ် နလဲၤမၤသံပှၤသဝီဖိဧါ အဝဲန့ၣ်ဒီးမ့ၢ်ဝဲဒၣ် Manager Online အတၢ်ကစီၣ် လၢကွဲးဃာ်ဝဲဒၣ်ဖဲတၢ်တဂီၤညါအံၤ ဟံးန့ၢ်ဒီးယဟဲတဲပၠးဂုာ်က့ၤတံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.